ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ်မ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဒီးတၢ်ဂ့ၢ်တၢ်ကျိၤ တနံၤညါအံၤ တၢ်ကစီၣ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ်နီၤ, တၢ်ဂ့ၢ်တၢ်ကျိၤဒုးကအိၣ်ဝဲဒၣ်သၢပတီၢ်, ဒီးကအိၣ်ဝဲဒၣ်စ့ၢ်ကီးဒီးတၢ်ဒုးသ့ၣ်ညါတခါမ့ၢ်နီၤ, ဘၣ်ထွဲဘၣ်ဃးလၢပှၤလၢအအိၣ်လၢကီၢ်ချၢသ့ၣ်တဖၣ်အဂီၢ်မ့ၢ်နီၤ. ဒီးတၢ်ကစီၣ်ဒုန့ၣ် တၢတခါဒု ဆိကမိၣ်ဒီပုၢ်ဒီဝဲၢ်တနီၤဒုကနၢ်ဟူလံနီၤ, ကသ့ၣ်ညါထွဲဝဲလံ တၢ်ဂ့ၢ်တၢ်ကျိၤဝဲအံၤ, ဒီးအဝဲဒၣ် ဖဲမုၢ်ဆါကဒီး ပှၤတဲကျၢၤယၤအိၣ် ဒီးပှၤဆှၢန့ၢ်ယၤတၢ်ဂ့ၢ်တၢ်ကျိၤအိၣ် ဘၣ်ဆၣ်သနာ်က့ ယအိၣ်လၢတၢ်ဖံးတၢ်မၤအဆၢကတီၢ်ဒံးအဃိသတးဒီးနီၤ, ယဟဲက့ၤပာ်လီၤက့ၤတၢ်ကစီၣ်အံၤဒုးကစဲးခံလံ ဒီးကကထၢသးဒီးဒီပုၢ်ဒီဝဲၢ်သ့ၣ်တဖၣ်ပာ်ဖျါထီၣ်ဝဲအိၣ်လံ. သနာ်က့ ဒီပုၢ်ဝဲၢ်တနီၤဒီးအဲၣ်ဒိးသ့ၣ်ညါဝဲဒၣ်တဲဝဲဒၣ်တၢ်ခါအံၤမ့ၢ်အမ့ၢ်တမ့ၢ်ဧါန့ၣ်နီၤ, မ့ၢ်ယပာ်ဖျါန့ၢ်အီၤ, ဒီးယထံၣ်စ့ၢ်ကီးလၢတၢ်ကစီၣ်လၢ page သ့ၣ်တဖၣ်ကွဲးလီၤဝဲရၤလီၤဝဲဒၣ်အိၣ်ဝဲဒၣ်လံစ့ၢ်ကီးန့ၣ်လီၤ. ဒီးတၢ်ဂ့ၢ်တၢ်ကျိၤတၢတခါအံၤမ့ၢ်ဝဲဒၣ်လၢဘၣ်ထွဲဘၣ်ဃးဝဲဒၣ်လၢတနံၤညါအံၤ BGF 1013 ဘိလၢကၠဲးတီခိၣ်ရိၣ်မဲဝဲဒၣ် လၢ BGF 1013 လၢအဟူးဂဲၤဝဲဒၣ်လၢသုးက့တၢ ဒီးသုးက့ယဲၢ်အဆၢလၢဖၣ် လၢသုးမုၢ်တြီၢ်ကီၢ်ရ့ၣ်သုးက့ယဲၢ်တၢ်ပၢပူၤ လၢပသ့ၣ်ညါဝဲဒၣ်လၢအဝဲဒၣ်ဖၣ်ပူၣ်ဟီၣ်ကဝီၤဖဲန့ၣ်နီၤ, အဝဲဒၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် အတၢ်လီၢ်အစခါလၢအဟဲက့ၤသုးထီၣ်ဝဲအသီတဖျၢၣ်အံၤနီၤ, ယဆိကမိၣ်တနံၣ်မးတအိၣ်ဒံးဘၣ်မး စခါတဖျၢၣ်မး တနံၣ်အကအိၣ်ထဲန့ၣ်လီၤ. ဖဲဖီထံခုၣ်အံၤန့ၣ် အဝဲဒၣ်ဘၣ်တၢ်ထီၣ်မၤပျီမၤရှဲအီၤတၢ်ဂ့ၢ်တၢ်ကျိၤတခါ, ဒီးတၢ်ဂ့ၢ်တၢ်ကျိၤခံခါတခါန့ၣ် ဘၣ်ထွဲဘၣ်ဃးလၢမဟါကၢၤလၢအဝဲဒၣ်မီၤစိရိၤအသုးလၢအအိၣ်လၢဝ့ၢ်မီၣ်လမၠဲၣ် ဒီးဟဲထီၣ်ဝဲဆူဖၣ်အကျဲတကပၤလၢသုးက့တၢ ဒီးသုးက့နွံအဆၢ လၢမ့ၢ်ဝဲသုးက့တၢတကပၤလၢဖၣ်အကီၢ်ဆၣ် ဒီးသုးက့နွံဖၣ်အကီၢ်ရ့ၣ်တကပၤအဘၢၣ်စၢၤ ဒီးမီၤစိရိၤအသုးလၢဟဲထီၣ်လၢကျဲခးဝဲဒၣ်သဝီဖိဟံၣ်ဃီ ဒီးကျိဖးဒိၣ်တၢ်ဂ့ၢ်တၢ်ကျိၤပိာ်ထွဲထီၣ်အသးတၢ်ဂ့ၢ်တၢ်ကျိၤတခါအံၤ တနံၤညါအံၤပှၤလၢပာ်ဖျါထီၣ်တၢ်ဂီၤ လၢဒုးသ့ၣ်ညါဝဲ social media လၢ post လီၤဝဲတၢ်ဂီၤတဖၣ်န့ၣ် မီၤစိရိၤအပှၤသ့ၣ်တဖၣ်လူၤဃုဖီၣ်ဝဲ ဒီးဖီၣ်ဝဲတၢ်ချုးဝဲတဂၤအဂ့ၢ်အကျိၤတၢ်ကစီၣ်တခါန့ၣ်လီၤ. ဒီးတၢ်ကစီၣ်လၢခံကတၢၢ်တခါဒီးကမ့ၢ်ဝဲဒၣ်စ့ၢ်ကီးလၢပသ့ၣ်ညါသုးက့ဃုစ့ၢ်ကီး လၢမ့ၢ်ဝဲဒၣ်ပသ့ၣ်ညါဘၣ်ဝဲဒၣ်လၢ အမ့ၢ်ဝဲဒၣ် အဝဲခီမရၣ်သုးကျိၤတနံၤညါအံၤနီၤ အဝဲ ထီၣ်ခးဝဲဒၣ်မီၤစိရိၤတၢ်လီၢ်စ့ၢ်ကီးမ့ၢ်နီၤ, ဒီးတၢ်ဘၣ်ဒိဘၣ်ထံးအိၣ်ဝဲဒၣ်မီၤစိရိၤတကပၤန့ၣ် ဒ်န့ၣ်အသိးစ့ၢ်ကီးပသ့ၣ်ညါဘၣ်ဝဲစ့ၢ်ကီးလၢတဟါညါတၢ်ဒုးသ့ၣ်ညါမ့ၢ်ဝဲဒၣ်နီၤ, လီၤဆီဒၣ်တၢ်ဒီပုၢ်ဒီဝဲၢ်လၢအိၣ်လၢကီၢ်အမဲရကၤကီၢ်ချၢလၢအမ့ၢ်ဝဲဒၣ်နီၤ အဝဲဒၣ်တၢ်တခါဒီးမ့ၢ်ဝဲဒၣ်နီၤ အဝဲ Nebraska ကညီတဝၢနီၤ ပသ့ၣ်ညါဘၣ်လၢ Omaha Nebraska ကညီတဝၢ အသ့ၣ်ကဃုအါထီၣ်ဝဲစံးပာ် confirm တၢ်ဂ့ၢ်တၢ်ကျိၤဘၣ်ဃးဝဲဒၣ်လၢ တၢ်ကဆီၣ်ထွဲမၤစၢၤက့ၤဝဲဒၣ် ပုၢ်စံးသ့ၣ်တဖၣ်လၢအိၣ်တ့ၢ်လၢကညီကီၢ်ပူၤ လၢတၢ်ကမၤလိမၤဒိးဘၣ်တၢ်အဂီၢ် တၢ်လိၣ်ဘၣ်ဝဲဒၣ်နီၤ ခီဖျိလၢပခဲပကညီဟီၣ်ကဝီၤသ့ၣ်တဖၣ် ပဂဲၤဆၢထၢၣ်က့ၤဝဲဒၣ်လၢ အဝဲဒၣ်နီၢ်ကစၢ်တၢ်ဆၢထၢၣ်အဃိသတးဒီး တနံၤအသးလၢ ကီၢ်ပဒိၣ်မ့ၢ်ဂ့ၤ မီၤစိရိၤပဒိၣ်မ့ၢ်သ့ၣ်တဖၣ်အစုစုတီၤဘၣ်ဖိ တနံၤအသးလၢကညီကလုာ်တၢ်ကရၢကရိဖီခိၣ်အဃိနီၤ သ့ၣ်ကဃုဝဲဒၣ်တၢ်တိစၢၤမၤစၢၤ ဘၣ်ဃးလၢတၢ်ကူၣ်သ့အဂီၢ်နီၤ ကူၣ်သ့စဲးလီၤတကပၤအဂီၢ် လၢဖိသၣ်စံးသ့ၣ်တဖၣ် ပုၢ်ဒ့စံးသ့ၣ်တဖၣ်လၢမၤလိဒ့တၢ်မ့ၢ်ဂ့ၤ လၢကီၢ်ပူၤသ့ၣ်တဖၣ်အၢၣ်လီၤတဲာ်သ့ၣ်တဖၣ် သ့ၣ်တၢ်မၤလိမၤဒိးအဂီၢ် တၢ်ဆီၣ်ထွဲမၤစၢၤအဂီၢ်န့ၣ်လီၤ. ခဲကယကဘိးဘၣ်ရၤန့ၢ်သုမ့ၢ်နီၤ တၢ်ဆၢကတီၢ်ဖဲလဲၣ်ဖဲလဲၣ် ဒီးယဆိကမိၣ်ဒီပုၢ်ဝဲၢ်တနီၤနီၤဒီးကသ့ၣ်ညါဝဲစ့ၢ်ကီးလံ သုမ့ၢ်နုာ်လီၤကွၢ်လၢ အဝဲဒၣ် KSA မ့ၢ်နီၤ လၢအမ့ၢ်ဝဲဒၣ်နီၤ အဝဲ KSA အကွဲးလီၤဝဲဒ်န့ၣ်မ့ၢ်နီၤ Karen Society of Nebraska ဒ်န့ၣ်မ့ၢ်နီၤ ယဖးကလီၤဟီတဘၣ်ဒိဒိၣ်ဘၣ် ဖးလၢဝဲကနံၤဘၣ်ယၤဒီးနီၤ အဃိသတးဒ်လဲၣ်ဒ်လဲၣ် ပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤလၢတဟါညါအံၤ တဲတၢ်ဝံၤဒီး ကလဲၤဝဲတပတီၢ်ဘၣ်တပတီၢ်န့ၣ်နီၤ တၢ်ဆၢကတီၢ်ကယံၤဝဲတစဲးအဃိ ဃ့ကညးဘၣ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ကစီၣ်တၢတခါန့ၣ် တၢ်ဂ့ၢ်တၢ်ကျိၤတၢတခါန့ၣ် ကဲထီၣ်အသးဒ်အံၤမ့ၢ်နီၤ October 13 သီ 2022 တနံၤညါအံၤ ပသ့ၣ်ညါဘၣ်ဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤမုၢ်တြီၢ်ကီၢ်ရ့ၣ်အပူၤ ကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ်ယဲၢ် ပၢဆှၢဟီၣ်ကဝီၤဖၣ်ပူၣ်တၢ်ပၢဖဲန့ၣ်နီၤ မီၤစိရိၤအစုဒုၣ်စုတီၤအဖီလာ်နီၤ BGF 1013 ဘိလၢကၠဲး တီခိၣ်ရိၣ်မဲဝဲဒၣ် အသုးရ့ၣ်ခံအခိၣ် အသုးရ့ၣ်ခံနီၤ အသုးရ့ၣ် ဘိလၢကၠဲးန့ၣ် ကဲဝဲ 1013 သုးရ့ၣ်ခိၣ် အသုးရ့ၣ်ခိၣ်ခံနီၤ ယသးပ့ၤနီၣ်ဒီးမံၤန့ၣ်နီၤ ပှၤတဂၤန့ၣ် လၢအပူၤကွံာ်က့ၤဒွဲၣ်သဝီဖဲသုးက့တၢတဘီမ့ၢ်ဝဲန့ၣ်မ့ၢ်နီၤ ဒီးအဝဲဟဲက့ၤဆီလီၤအလီၢ်အကျဲဖဲဖီထံခုၣ်တၢ်လီၢ်ဖဲဖဲန့ၣ်နီၤ ပသ့ၣ်ညါစ့ၢ်ကီးလၢ BGF ဖဲဖဲန့ၣ် အိၣ်ယီဃုာ်သး BGF 1014 အပှၤစ့ၢ်ကီး လၢဘိမီၤဆံၣ်တီခိၣ်ရိၣ်မဲဝဲအပှၤစ့ၢ်ကီး ဟဲအိၣ်ယီသးဖဲန့ၣ် ဒီးမီၤစိရိၤသုးသ့ၣ်တဖၣ်အိၣ်ဝဲဒၣ်စ့ၢ်ကီး ဒီးအဝဲသ့ၣ်ဟဲက့ၤဆီလီၤအတၢ်လီၢ်တၢ်ကျဲန့ၣ် မ့ၢ်ဝဲဒၣ်လၢနီၤ အဝဲကမၤမိၢ်ဆူဖၣ်ပူၣ်ကျဲမုၢ်ခိၣ်အဘၢၣ်စၢၤကပၤ ဒီးဖဲပှဲၤလီၤကျိကၢၢ်ခိၣ်မ့ၢ် တဲဝဲဒၣ်န့ၣ်မ့ၢ်နီၤ ဆိကမိၣ်ပှဲၤလီၤကျိနီၤ မူလိၤပှဲၤလီၤကျိနီၤ အဝဲဒၣ် useless ဆီန့ၣ် ပှဲၤလီၤကျိနီၤ ဝံသးစူၤ comment ဘၣ်ဒီးဃ့ကညးဒီပုၢ်ဒီဝဲၢ်မ့ၢ်နီၤ ဖဲန့ၣ်န့ၣ်နီၤ ပသ့ၣ်ညါဘၣ်ဝဲဒၣ်လၢဟဲက့ၤဆီလီၤဝဲအတၢ်လီၢ်ဖဲဖဲန့ၣ်န့ၣ် ခီဖျိလၢ BGF 1013 ဘိလၢကၠဲးအပှၤသ့ၣ်တဖၣ်အံၤန့ၣ် ထီဘိတဘိယူၢ်ဃီန့ၣ် မၤတံာ်တာ်ကမျၢၢ် တြီဃာ်ကမျၢၢ်တၢ်လဲၤတၢ်က့ၤ ဒီးမၤထီဒါဝဲပှၤဂ့ၢ်ဝီခွဲးယာ် ဒုးအိၣ်ထီၣ်ဝဲကမျၢၢ်တၢ်စံၣ်တၢ်မဲ တၢ်ဘၣ်ယိၣ်ဘၣ်ဘှီသ့ၣ်တဖၣ် လၢတၢ်လ့လိာ်က့ၤထီၣ်တၢ်ဖံးအီၣ်မၤအီၣ်အဂီၢ် တၢ်ကီတၢ်ခဲအိၣ်ထီၣ်ဝဲလၢကမျၢၢ်သ့ၣ်တဖၣ်အဃိသတးဒီးနီၤ အဝဲတြီဝဲကမျၢၢ်ဒီးသမံသမိးကမျၢၢ်သ့ၣ်တဖၣ်လၢတၢ်ကမူးတၢ်ကမၣ်တအိၣ်ဒီးထၢဆူၣ်စ့ၢ်ကီး တၢ်ခိတၢ်သွဲလၢတဖိးသဲစး ဒီးကိးဆူၣ်စ့ၢ်ကီးဝဲတၢ်သုးတၢ်မၤစၢၤလၢ အဝဲတဘၣ်ဘျီးဘၣ်ဒါအီၤသ့ၣ်တဖၣ်မၢဆူၣ်ကမျၢၢ်အိၣ်ဝဲဒၣ်အဃိသတးဒီးနီၤ ပသ့ၣ်ညါဘၣ်ဝဲဒၣ်လၢတနံၤညါအံၤန့ၣ် ဖဲလါအီးကထိဘၢၣ် အဝဲဒၣ် 2022 လါအီးကထိဘၢၣ် 13 သီအနံၤ ဂီၤခီတကပၤန့ၣ် ကီၢ်သူလ့ၤသုးမုၢ်ဒိၣ်သုးက့နီၣ်ဂံၢ် 5 သုးပာ်ဖှိၣ်ထီၣ်အသးဒီးထီၣ်မၤရှဲမၤပျီက့ၤဝဲဒၣ်တၢ်လီၢ်ဝဲန့ၣ်ဒီး ထီၣ်မၤန့ၢ်ဝဲဒၣ်ဂ့ၤဂ့ၤန့ၣ်လီၤ. လၢတၢ်ဂ့ၢ်ဝဲအံၤအဃိသတးဒီး တၢ်ဂ့ၢ်တၢ်ကျိၤလၢကဲထီၣ်သးအံၤန့ၣ် တၢ်အဝဲ တၢ်ကဲထီၣ်သးလၢဂီၤခီတကပၤ ဘၣ်ဆၣ်သနာ်က့ ဖီထံခုၣ်စခါဝဲအံၤန့ၣ် BGF 1013 ပှၤစခါဝဲန့ၣ် လီၤဂ့ၤဝဲဒၣ်ဖဲဂီၤခီ 8 နၣ်ရံၣ်တခီ အဆၢကတီၢ်ဖဲန့ၣ်န့ၣ်လီၤ. ဒီးပသ့ၣ်ညါဘၣ်ဝဲဒၣ်စ့ၢ်ကီးလၢ BGF သုးဖိတနီၤဘၣ်ဒိဘၣ်ထံးဝဲအိၣ်ဝဲအါ ဒီးဃ့ၢ်မှံဟးဖျိးဝဲအိၣ် ဒီးတၢ်သံတၢ်ပှၢ်အိၣ်ဝဲစ့ၢ်ကီး ဒီးခဲခဲအံၤန့ၣ် တၢ်ဃုထၢဝဲတၢ်ကစီၣ်လီၤတံၢ်လီၤဆဲးလၢတၢ်ကပာ်ဖျါထီၣ်ဝဲပှၤသံစရီသ့ၣ်တဖၣ်န့ၣ် တလီၤတံၢ်ဃုတမံတမုာ်ဘၣ်ဖၢဒံးအဆၢကတီၢ်အဃိ ကပာ်ဖျါထီၣ်က့ၤဝဲလၢခံပတီၢ်တပတီၢ်န့ၣ် ပှၤမၤတၢ်ကစီၣ်ဖိသ့ၣ်တဖၣ်တဲဝဲဒၣ်ဒ်န့ၣ်စ့ၢ်ကီးလီၤ. လၢအဝဲ ပှၤဃုတၢ်ကစီၣ်ဖဲန့ၣ် ဒီးတၢ်ကစီၣ်ဖဲသ့ၣ်တဖၣ်န့ၣ် ကွဲးလီၤအသးလၢ Sri Press အိၣ်ဝဲဒၣ်စ့ၢ်ကီး ဒီးပမ့ၢ်ကွၢ်လၢအဝဲဒၣ် အဝဲမံၤလၢအသးမ့ၢ်ဂ့ၤ People's Spring မ့ၢ်ဂ့ၤ ပာ်ဖှိၣ်လီၤအသးအတၢ်ကစီၣ်သ့ၣ်တဖၣ် ဘိးဘၣ်ရၤလီၤဝဲအိၣ်ဒၣ်စ့ၢ်ကီးလံ. ဒီးဒီပုၢ်ဒီဝဲၢ်လၢမၤတၢ်ကစီၣ်လၢအဂၤသ့ၣ်တဖၣ်ဒီးတဲထွဲလၢအဂ့ၢ်တနီၤအိၣ်ဝဲဒၣ်စ့ၢ်ကီးလံန့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် BGF ဖဲန့ၣ် တဲဝဲဒၣ်ပှၤနီၣ်ဂံၢ်ဖးအါညါမ့ၢ်နီၤ ဖဲဟဲက့ၤဆီလီၤအသးဖဲန့ၣ် လၢအပူၤကွံာ်န့ၣ် အဝဲသ့ၣ်အိၣ်လၢအဝဲသုးက့ 5 တၢ်ပၢလၢဖၣ်ပူၣ်ကိးပူၤတစဲးမ့ၢ်နီၤ ဒ်သ့ၣ်ညါထွဲန့ၣ် ဟဲက့ၤဆီလီၤသး ဟဲက့ၤဆီလီၤသးဖဲဖီထံခုၣ်န့ၣ် ဒီးလၢအဝဲတဖုန့ၣ် ဟဲက့ၤဆီလီၤသးလၢကိးဝဲဒၣ်လၢမတၤလဲၣ် ယသးပ့ၤနီၣ်လံ အဝဲ 1014 တဖုန့ၣ် ဟဲက့ၤဆီလီၤဝဲဒၣ်သးဖဲ sorry sorry အတဘူးတယံၤဒီး အဝဲကမၤမိၢ်စ့ၢ်ကီးဘၣ် အဝဲလၢယဲယပာ်ဖျါတဘျီလံမ့ၢ်နီၤ ဒီးအဝဲဒၣ် ဆိကမိၣ်အစခါရဲၣ်န့ၣ် ဟဲက့ၤဆီလီၤဝဲမးတယံၤဒံးဘၣ် တယံၤဘၣ် ဘၣ်ဆၣ်တနံၣ်ဘျဲၣ် တနံၣ်ဒုးတအိၣ်တဝီဒံးဘၣ် ဖဲန့ၣ်ဒီးတၢ်ထီၣ်မၤရှဲမၤပျီအံၤဝဲလံမ့ၢ်နီၤ ဒီးတၢ်ဒွဲၣ်အံၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်ခဲလၢာ်ခဲဆ့လံနီၤ အဝဲဒၣ်န့ၣ် လၢ KNLA ပှၤမၤမူဘၣ်နါဖဲန့ၣ်တဂၤပာ်ဖျါထီၣ်ဝဲဒၣ်စ့ၢ်ကီးန့ၣ်လီၤ. ဟီၣ်ကဝီၤသဝီဖိတဖၣ်စံးစ့ၢ်ကီးဝဲဒၣ်ဒ်အံၤနီၤ ဖဲဖီထံခုၣ်စခါလီၤဝံၤအလီၢ်ခံန့ၣ်နီၤ BGF 1014 အပှၤလၢ ဗိုလ်မှူးကြီး တီခိၣ်ရိၣ်မဲဝဲသ့ၣ်တဖၣ်န့ၣ် စးထီၣ်ခးဝဲကျိဖးဒိၣ်ဆူသဝီပူၤလီၤ. ဒီးခးဝဲဒၣ်ကျိဖးဒိၣ်ဆူသဝီပူၤန့ၣ် လီၤဝဲဒၣ်ဆူကိးဝဲဒၣ်လၢ ပစိၤမညီနီၤ ပစိၤမညီသဝီကရူၢ် ဒီးအဝဲဒၣ် အဝဲ တၢ်လၢပစိၤမညီသဝီကရူၢ်န့ၣ် မီၤစိရိၤအသုး မီၤစိရိၤအစုဒုၣ်စုတီၤဖီလာ် BGF 1013 န့ၣ် စခါလၢအမ့ၢ်ဖီထံခုၣ်န့ၣ် ဆီလီၤသးဖဲန့ၣ် ဒီးပသ့ၣ်ညါလၢ BGF 1014 ဗိုလ်မှူးကြီး တကပၤန့ၣ် တီခိၣ်ရိၣ်မဲဝဲအပှၤသ့ၣ်တဖၣ် စးထီၣ်ခးဝဲကျိဖးဒိၣ်ဒီးကမျၢၢ် လီၤလီၤတဲာ်ဝဲဒၣ်ဆူကိးဝဲဒၣ် အဝဲပစိၤဆီနီၤ သဝီကရူၢ်လၢအမ့ၢ်ဝဲလဲရူၢ်နီၤ လဲဂူၤနီၤ လဲဂူၤ လဲရူၤ သဝီပူၤဖဲန့ၣ် ဒီးကိးမ့ၢ်တဘၣ်ဝံသးစူၤမး ဒီပုၢ်ဒီဝဲၢ်မးနီၤ လဲဂူၤဖဲန့ၣ်မးနီၤ ဒီးပသ့ၣ်ညါဘၣ်ဝဲဒၣ်လၢဖဲန့ၣ် ဘၣ်ဒိဝဲဒၣ်ကမျၢၢ်တဂၤစ့ၢ်ကီးန့ၣ်လီၤ. အဝဲဒၣ် အဝဲခးလီၤဝဲဒၣ်ကျိဖးဒိၣ်ဖဲန့ၣ် ဒီးတၢ်ဂ့ၢ်တၢ်ကျိၤတၢတခါ တဲပၠးဒီပုၢ်ဒီဝဲၢ်မးနီၤ ဒီးတၢ်ကစီၣ်ခံခါတခါ တၢ်ဂ့ၢ်တၢ်ပိာ်ထွဲန့ၣ် မ့ၢ်ဒၣ်ဒ်အံၤမးနီၤ တၢ်ဂ့ၢ်န့ၣ်ကဲထီၣ်သးဖဲလါမဟါက လါအီးကထိဘၢၣ် 12 သီ 2022 အနံၣ် အဝဲဒၣ်မီၤစိရိၤအသုးလၢအိၣ်ဆီလီၤအသးလၢမီၣ်လမၠဲၣ် ဒီးဟဲထီၣ်ဝဲဆူဖၣ်အၣ်လၢန့ၣ်နီၤ ဖဲအဝဲဟဲထီၣ်ဝဲဒၣ်ဆူ အဝဲဖၣ်အၣ်ဆၢကတီၢ်အခါန့ၣ် ဖဲဟဲလၢကျဲမုၢ်ခိၣ်ကပၤသဝီသ့ၣ်တဖၣ်လၢအိၣ်ဆီလီၤအသးန့ၣ် မီၤစိရိၤသုးသ့ၣ်တဖၣ်န့ၣ် ခးတရူၢ်ဝဲဒီးကျိဖးဒိၣ်ကျိဖိဖဲန့ၣ်မးနီၤ ဒီးခးဝဲဒၣ်ကျိဖိကျိဖးဒိၣ်ဖဲန့ၣ်နီၤ ခးဝဲဒၣ်တုၤအဆၢတတဲာ်ဘၣ်မဲာ်ညါတဲဝဲဒၣ်မးနီၤ ဟဲထီၣ်ဝဲဒၣ်နီၤ ဒီးကါန့ၣ်ကအိၣ်ဝဲဒၣ်ခွံခိၣ် ဒီးတၢ်ဂ့ၢ်ဝဲန့ၣ် စးထီၣ်ကဲထီၣ်သးဖဲလါအီးကထိဘၢၣ် 12 သီ ဂီၤခီနၣ်ရံၣ် 10 အဆၢကတီၢ် သိလ့ၣ်ကျဲမုၢ်ကပၤသဝီလၢ တဲဝဲဒၣ်ဟဲခီဖျိဝဲတဖၣ်န့ၣ် ခးဝဲ မ့မ့ၢ်ကျိဖိန့ၣ် ခးဝဲဒၣ်ဆၢတတဲာ်ဘၣ် ဒီးခးတံၢ်လီၤဝဲဒီးကျိဖးဒိၣ်ဖဲန့ၣ် လွံၢ်ထံၣ်စ့ၢ်ကီး ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိ ပှၤလၢဟီၣ်ကဝီၤဖိဖဲန့ၣ်သ့ၣ်တဖၣ် ဒိတ့ၢ်အတၢ်ဂီၤဒီးတီၣ်ထီၣ်ဝဲလၢ social media အဖီခိၣ်မ့ၢ်ဂ့ၤ ဒီးဒုးဖျါဝဲဒၣ်လၢတၢ်ကစီၣ်ဝဲၤကျိၤဝဲၤဒ့မ့ၢ် တီၣ်ထီၣ်ဝဲလၢအကစၢ်တၢ်ဝဲအဝဲ account အပူၤမ့ၢ်ဂ့ၤဒီး ဒုးဖျါဝဲဒၣ်ဆူပှၤအါဂၤထံၣ်ဝဲဝံၤအလီၢ်ခံန့ၣ် တၢ်ကဲထီၣ်သးဖဲန့ၣ်ဝံၤဒီးနီၤ ပသ့ၣ်ညါဝဲဒၣ်လၢ ဖဲကိးဝဲဒၣ်လၢကးပယၣ်သဝီနီၤ တၢ်ခးတၢ်အဂီၤ ပှၤလၢတီၣ်ထီၣ်ဝဲဒၣ်အိၣ်ဒီးဖံသးပှၢ်အသံတဂၤမးဖဲန့ၣ်မးနီၤ ဖံသးပှၢ်တဂၤတသံဒီးပှၤဘၣ်ဒိဘၣ်ထံးဒီးတၢ်သူၣ်ထီၣ်သ့ၣ်ကိးဟးဂီၤ ကၠိသ့ၣ်စ့ၢ်ကီးဟးဂီၤ ဒီးပှၤဘၣ်ဒိဘၣ်ထံးသ့ၣ်တဖၣ်န့ၣ် အိၣ်စ့ၢ်ကီးဝဲတဘျုးဂၤ ဒီးပသ့ၣ်ညါစ့ၢ်ကီးဝဲဒၣ်ဒီးဝဲဒၣ် ပှၤလၢဘၣ်ဒိဘၣ်ထံးဖဲန့ၣ်နီၤ အိၣ်စ့ၢ်ကီးဝဲဒၣ်ဖိသၣ်သ့ၣ်တဖၣ်မးနီၤ လၢပသ့ၣ်ညါဘၣ်ဝဲဒၣ်လၢ ဖံသးပှၢ်တဂၤန့ၣ် လၢအမံၤမ့ၢ်ဝဲဒၣ်လၢကိးဝဲဒၣ် အိၣ်ဝဲဒၣ် 65 နံၣ် နါဒံဒံဧါနီၤ နါဒံဒံတဂၤန့ၣ် အိၣ်ဝဲဒၣ် 65 နံၣ်န့ၣ်သံဝဲ ဒီးစီၤမျိုးစိုး 9 နံၣ် စီၤအါကၤသ့ၣ် 10 နံၣ်နီၤ ဒီး ဝ့စိထမ ဝ့စိထမ ကိးဝဲဒၣ်ဒ်မးနီၤ 10 နံၣ် ယဆိကမိၣ်တၢ်ဂ့ၢ်တခါ သုကသ့ၣ်ညါလီၤမး ဒီပုၢ်ဒီဝဲၢ် ပှၤကွဲးလီၤဖဲးလီၤလၢ KIC တၢ်ကစီၣ်န့ၣ်ကွဲးလီၤဝဲအိၣ်ဝဲစ့ၢ်ကီးမးနီၤ ဒီးလၢတၢ်ဂ့ၢ်ဝဲအဖီခိၣ်အဃိသတးဒီး တၢ်ဂ့ၢ်ဝဲကဲထီၣ်အသး ဒီးပှၤလၢအတီၣ်တၢ်ဂီၤဖဲန့ၣ်တဂၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲအိၣ်ဝဲဒၣ်ဖဲန့ၣ် ဒီးကးပယၣ်သဝီတၢ်ခးတၢ်ကဲထီၣ်သးဒီး မီၤစိရိၤအသုးဒီးပၢၤကီၢ်တဖၣ်န့ၣ် တဂီၤညါအံၤ ဟဲနုာ်လီၤဖီၣ်အီၤဖဲန့ၣ်န့ၣ်လီၤ. ဟဲဖီၣ်အီၤဒီး အဝဲဟဲဖီၣ်အီၤဒီးက့ၤကိးအီၤ ဒီးဃုသ့ၣ်ညါအါထီၣ်ဝဲစ့ၢ်ကီးပှၤလၢတီၣ်ထီၣ်တၢ်ဂီၤသ့ၣ်တဖၣ် န့ၣ်မ့ၢ်မတၤတဂၤသ့ၣ်တဖၣ်လဲၣ်နီၤ. ဒီးအဝဲဒၣ်ပသ့ၣ်ညါဘၣ်ဝဲလၢတၢ်ကစီၣ်ဘၣ်ဃုထီၣ်တၢ်လီၢ်အဃိန့ၣ် မီၤစိရိၤအသုးဒီးပၢၤကီၢ်လၢအအိၣ်ဘူးဖဲဟီၣ်ကဝီၤသ့ၣ်တဖၣ်န့ၣ် လူၤဃုဖီၣ်ဝဲဒၣ်ပှၤလၢတီၣ်ထီၣ်တၢ်ဂီၤသ့ၣ်တဖၣ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိ ဖဲတၢ်ခးလိာ်သးကဲထီၣ်ဝံၤအလီၢ်ခံန့ၣ် ဒီပုၢ်ဒီဝဲၢ်မးနီၤ မီၤစိရိၤသုးသ့ၣ်တဖၣ်ကိးဖှိၣ်ဝဲစ့ၢ်ကီးသဝီဖိသ့ၣ်တဖၣ်ဒီး သမံသမိးဝဲဒၣ်အလီတဲစိသ့ၣ်တဖၣ် ဒီးဃုထံၣ်သမံသမိးဝဲ ဝဲဒၣ်တၢ်ဂ့ၢ်တၢ်ကျိၤ မ့ၢ်အိၣ်ဝဲဒၣ်တၢ်ဂီၤတၢ်ဂီၤသ့ၣ်တဖၣ်န့ၣ်နီၤ အဝဲသ့ၣ်အဝဲဃုဝဲဒၣ်န့ၣ်လီၤ. ဟးဃုဝဲဒၣ် အဝဲပကတဲယၤလဲၣ် ဃုန့ၢ်ဝဲပှၤတၢ်ကမၣ်ဒ်န့ၣ်မ့ၢ်နီၤ. ဒီးပသ့ၣ်ညါဘၣ်ဝဲဒၣ်လၢအစးထီၣ်ခးဝဲဒၣ်ကျိန့ၣ်လၢ ကးပယၣ်သဝီ ဒီးတုၤဝဲဒၣ်လၢမူကဝၤသဝီန့ၣ်နီၤ တုၤဝဲဒၣ်လၢန့ၣ်ခးဝဲကတၢၢ်တၢၢ်လီၤမ့ၢ်နီၤ. အဃိန့ၣ် တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးကဲထီၣ်ဝဲဒၣ်လၢကမျၢၢ်နီၤ. တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤ မ့ၢ်ဝဲဒၣ်မီၤစိရိၤတၢ်မၤဝဲဒၣ်တၢ်စုဆူၣ်ခီၣ်တကးအဆိကတၢၢ်တဘျီ လၢတဘၣ်ထွဲဘၣ်ဃးဒီးတၢ်ပှၤခးအီၤနီတဘျီဘၣ် ဒီးပှၤတခးဆၢအီၤနီတဘျီ တၢ်လီၢ်ဝဲန့ၣ် တၢ်ဒုးတၢ်ယၤတအိၣ်ဘၣ် မ့ၢ်ဝဲဒၣ်တဘျီဃီလၢအဝဲနုာ်လီၤသဝီပူၤဒီးခးမူသူဝဲဒ်န့ၣ်လီၤ. လၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ်နီၤ KNU မၤဘူၣ်မၤဒါသ့ၣ်တဖၣ်စ့ၢ်ကီး အဝဲဘၣ်တၢ်ပဲာ်ထံနီၤဖးအိၣ်ထီၣ်နီၤ ခီဖျိတၢ်ဂ့ၢ်တၢ်ကျိၤအဃိ ဒ်ပသ့ၣ်ညါထွဲအသိးတနံၤညါတၢ်ကစီၣ်က့ၤကွဲးလီၤကဒီးဝဲဒၣ်န့ၣ်နီၤ KNU ဖၣ်အၣ်ကီၢ်ရ့ၣ်တပၤမ့ၢ်နီၤ အပှၤဘၣ်မူဘၣ်ဒါသ့ၣ်တဖၣ်ဃုထံဝဲတၢ်ဂ့ၢ်တၢ်ကျိၤအံၤန့ၣ် ဘၣ်မနုၤအဃိလၢတၢ်ဝဲအံၤန့ၣ် ကမျၢၢ်လၢတၢ်ကမၣ်တအိၣ်ဘၣ်သ့ၣ်တဖၣ်အိၣ်ဒၣ်တၢ်မုာ်မုာ်ခုၣ်ခုၣ် ဖံးအီၣ်မၤအီၣ်သဘျ့ဖဲန့ၣ် ဒီးတၢ်တမၤတံာ်တာ်ဝဲမီၤစိရိၤသုးသ့ၣ်တဖၣ်အံၤန့ၣ်နီၤ ဘၣ်မနုၤအဃိလၢတၢ်ဂ့ၢ်ဝဲဟဲကဲထီၣ်အသးန့ၣ် KNU ဖၣ်အၣ်ကီၢ်ရ့ၣ်အပှၤဘၣ်မူဘၣ်ဒါသ့ၣ်တဖၣ်လၢအမ့ၢ်ဝဲဒၣ်နီၤ ကိးလၢဒုးယ့ကီၢ်ဆၣ်အပှၤသ့ၣ်တဖၣ်န့ၣ် အဝဲဒုးယ့ကီၢ်ဆၣ်အပှၤသ့ၣ်တဖၣ်န့ၣ်နီၤ အဝဲဃုသ့ၣ်ညါဝဲဒၣ်ဘၣ်ဖဲန့ၣ်လီၤ. တၢ်တခါဒီး နဃုသ့ၣ်ညါသ့ၣ်အခီပညီတအိၣ်လၢၤဘၣ် မ့ၢ်တဲတၢ်ကတိၤလၢအဖုၣ်မ့ၢ်နီၤ မီၤစိရိၤသုးဒုးတၢ်ဒ်တဲတ့ၢ်အသိးလၢမ့ၢ်လီၢ်ကီၢ်နကီၢ်တဒုနီၤ ဒ်အဝဲဒၣ်ယဂဲၤဒိတၢ်လၢညါန့ၣ်နီၤ တၢ်လၢတၢ်တဒူၣ်အံၤန့ၣ် အဝဲတသ့ၣ်ညါတၢ်နီတမံၤဘၣ် ဘၣ်သးမၤန့ၣ်မၤလီၤမ့ၢ်နီၤ အဝဲအဲၣ်ဒိးဒိၣ်စိလီၤဒိၣ်စိလီၤ တၢ်လီၢ်တတီၤလၢကဲထီၣ်တၢ်ဒုးမ့ၢ်ကဲထီၣ်လီၤန့ၣ် ကီၢ်သူလ့ၤတၢ်ပၢဟီၣ်ကဝီၤခဲလၢာ်ကကဲထီၣ်န့ၣ် အဝဲသ့ၣ်န့ၣ်ယါခဲလၢာ်လီၤ တၢ်ကမၣ်အိၣ်ဝဲတအိၣ်အံၤမ့ၢ်နီၤ အဃိန့ၣ် နဃိထံနာ်က့ၤသ့ၣ်ဂ့ၤ နသ့ၣ်ညါလံမ့ၢ်နီၤ နသ့ၣ်ညါတၢ်တဒုန့ၣ် အဝဲခီၣ်လီၢ်ဆီအပနၢ်နသ့ၣ်ညါလံ နမိၣ်သးသ့ၣ်ညါဒီးမိၢ်ပှၢ်ဒီးသ့ၣ်ညါယၤနီၤ နမ့ၢ်ဃုဒီးနမ့ၢ်ဘၣ်သ့ၣ်ညါလၢတဲတၢ်အဒိမ့ၢ်နီၤ ကျီၢ်တဒုအီၣ်ဆၣ်အလါနီၤ အအီၣ်ဆၣ်အလါ အအ့ၣ်ဆၣ်လီၤအသူ အနုၢ်ထံအဝါနီၤ နဃုဒီနံၤညါ နဃုဒီနံၤန့ၣ် အဝဲဆၢတဖျါန့ၣ်နၤဒံးဘၣ်မ့ၢ်နီၤ အဃိသတးဒီးအဝဲဒၣ် အဝဲကျီၢ်န့ၣ် အီၣ်နီၣ်န့ၣ်အလါမ့ၢ်ဧါ အဝဲအအ့ၣ်ဆၣ်လီၤအသူ အနုၢ်ထံအီၤဒုးလၢအဝါ အမိၢ်ပှၢ်ကွံာ်လံပာ်ကၢ် အခီပညီဒ်န့ၣ်မ့ၢ်နီၤ အဃိန့ၣ် တၢ်မီၤစိရိၤအသုးလံ ပှၤအၢပှၤရၢပှၤဆၢတဖုလံ ခးကမျၢၢ်လံ မၤနၢၤကမျၢၢ်လံ ဒီးနကဃုထံဒံးအဂ့ၢ်အကျိၤန့ၣ် အဝဲ တၢ်ဂ့ၢ်တၢ်ကျိၤဝဲအဖီခိၣ်န့ၣ်နီၤ အဃိသတးဒီး ဒ်တၢ်ဂ့ၢ်တၢ်ကျိၤဝဲတကပၤစ့ၢ်ကီး ပမ့ၢ်နၢ်ပၢၢ် ပမ့ၢ်ကွၢ်ကဒါတပၤအီၤဒ်န့ၣ် မီၤစိရိၤသ့ၣ်တဖၣ်စ့ၢ်ကီး ဘၣ်ယိၣ်ဘၣ်ဘီဝဲဒၣ်လၢတၢ်ကတီၣ်ထီၣ်လၢ တၢ်ဂ့ၢ်တၢ်ကျိၤတခါအဖီခိၣ် တကလုာ်လုာ်အဖီခိၣ်အဃိဒီး လူၤဃုဖီၣ်ထီၣ်ပှၤလၢတီၣ်ထီၣ်တၢ်ဂီၤသ့ၣ်တဖၣ်ဒီး တနံၤညါအံၤဖီၣ်ဝဲဒၣ်ချုးတဂၤ ဒီးကမျၢၢ်သ့ၣ်တဖၣ်သ့ၣ်ညါထွဲဝဲတၢ်ဂ့ၢ်တၢ်ကျိၤ ထံၣ်ဝဲလၢပှၤက့ၤမူၤအီၤ ဘၣ်ဆၣ်သနာ်က့ တၢ်တသ့ၣ်ညါလီၤတံၢ်အမံၤဒံးဘၣ် ဒီးသ့ၣ်ညါ ဃုသ့ၣ်ညါအါထီၣ်ဝဲဒၣ်စ့ၢ်ကီးပှၤလၢအဂၤသ့ၣ်တဖၣ် လၢအတီၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. အဃိန့ၣ် အဲၣ်ဒိးဟ့ၣ်ပလီၢ်ဒီပုၢ်ဒီဝဲၢ်သ့ၣ်တဖၣ် လၢအိၣ်ဆိးလၢကညီကီၢ်စဲၣ်ပူၤမ့ၢ်ဂ့ၤ တၢ်လီၢ်အါတီၤမ့ၢ်ဂ့ၤနီၤ တၢ်ဂ့ၢ်တၢ်ကျိၤလၢကဲထီၣ်သ့ၣ်တဖၣ်အံၤန့ၣ် ပကမၤအီၤလၢ တဲဒိပမ့ၢ်တီၣ်လၢတၢ်ဂီၤမ့ၢ်ဂ့ၤ ပဆှၢန့ၢ်သမုၣ်သကိးလၢမၤတၢ်ကစီၣ်မ့ၢ်ဝံၤမ့ၢ်ဝံၤဒီး ပက delete ပကထုးလီၤမၢ်အံၤလၢပ phone ပူၤ ပသုတပာ်တဂ့ၤနီၤ ဘၣ်မနုၤလၢမီၤစိရိၤပှၤသ့ၣ်တဖၣ်အံၤန့ၣ် အဝဲသ့ၣ်ဃုကမူၣ်ခွဲးခွါန့ၣ်လီၤ. ဒီးတၢ်လီၢ်ဟီၣ်ကဝီၤသ့ၣ်တဖၣ်န့ၣ် ဖဲဖဲန့ၣ်စ့ၢ်ကီး ပသ့ၣ်ညါဘၣ်ဝဲဒၣ်လၢ KNU KNLA Peace Council အပှၤသ့ၣ်တဖၣ်တီခိၣ်ရိၣ်မဲဃုာ်ဂဲၤဝဲအိၣ်ဝဲဒၣ်စ့ၢ်ကီးဖဲန့ၣ်န့ၣ်လီၤ. အဃိတၢ်ဂ့ၢ်ပိာ်ထွဲဘျးစဲဘျးကီသးအါမး တၢ်လၢမီၤစိရိၤပှၤန့ၣ် အဝဲတဆိကမိၣ်တၢ်ဘၣ် ဒ်အသ့ၣ်ပာ်ပနီၣ်ဝဲအသိးလီၤနီၤ မ့မ့ၢ်ကထံန့ၣ်ကထံခဲလၢာ်ဝံၤလီၤ ကျဲၤဝဲခဲလၢာ်လီၤ အသူအဘီအလါဝါတခွဲဘၣ် အဝဲတပဲာ်ထံနီၤဖးဘၣ်မ့ၢ်နီၤ အခီပညီန့ၣ် ကမၤဝဲအလီၤတူာ်လီၤကညီဖိန့ၣ် အဝဲန့ၣ်ကညီဖိသ့ၣ်တဖၣ်န့ၣ် မ့ၢ်ဒၣ်တၢ်လၢလဲၤခီဖျိတ့ၢ်ဝဲလၢအပူၤကွံာ် တၢ်သ့ၣ်တဖၣ်အံၤမ့ၢ်တၢ်လၢအလဲၤခီဖျိဝဲလီၤ. အဃိသတးဒီး အဝဲန့ၣ် တမ့ၢ်တၢ်အသီလၢအဂီၢ်ဘၣ် အဃိန့ၣ် ကြၢးကၠီၣ်မဲာ်ကၠီၣ်နါနီၤ ပှၤမူဘၣ်ဒါသ့ၣ်တဖၣ်စ့ၢ်ကီးမ့ၢ်နီၤ လၢတၢ်သ့တၢ်ဘၣ်အိၣ်ဒီးအဝဲသ့ၣ်စ့ၢ်ကီးဒီး ကသ့ၣ်ကဂုာ်ကျဲးစၢးဝဲလၢအဂ့ၤန့ၣ်နီၤ အဝဲပဆၢမုၢ်လၢ်ဒ်န့ၣ်စ့ၢ်ကီးစ့ၢ်ကီးလီၤ. အဃိတၢ်န့ၣ် တၢ်ဂ့ၢ်တကဲထီၣ်တခါတခါန့ၣ် နကဘှီရှဲအီၤညီညီန့ၣ် တညီကဲထီၣ်သးညီ နဘှီရှဲလၢၤဘၣ်ကီစ့ၢ်ကီးန့ၣ်မ့ၢ်နီၤ. အဃိတၢ်ဒီးတၢ်ကစီၣ်လၢလီၢ်ခံကတၢၢ်တခါန့ၣ် ပသ့ၣ်ညါဘၣ်စ့ၢ်ကီးတနံၤညါအံၤလၢသုးက့ဃုဟီၣ်ကဝီၤပူၤစ့ၢ်ကီး ခီဘရၣ်သုးကျိၤ အဝဲသ့ၣ်လၢတၢ်တြီဆၢဃာ်ဒုၣ်ဒါ ပသ့ၣ်ညါဘၣ်ဝဲဒၣ်လၢသုးရ့ၣ် 27 ပသ့ၣ်ညါဘၣ်ဝဲဒၣ်လၢ ဖဲန့ၣ် တြီဆၢဃာ်ဒုၣ်ဒါ ခီဘရၣ်သုးကျိၤ လၢအသုးပာ်ဖှိၣ်သ့ၣ်တဖၣ်ဒီး အဝဲသ့ၣ်မၤရှဲမၤပျီဝဲဒုၣ်ဒါ တနံၤညါစ့ၢ်ကီး တၢ်ဂ့ၢ်တၢ်ကျိၤပိာ်ထွဲထီၣ်ခံတစဲးတက့ၢ် အိၣ်ဝဲဒၣ်စ့ၢ်ကီးန့ၣ်လီၤ. တစဲးတက့ၢ် ဒီးတၢ်ကစီၣ်လီၢ်ခံကတၢၢ်တခါနီၤ လီၤပူဒါလၢယအဲၣ်ဒိးတဲပၠးဝဲန့ၣ်နီၤ အဝဲဒၣ်ဖဲဖဲမ့ၢ်နီၤ လၢကပာ်ဖျါန့ၣ် ဒီပုၢ်ဒီဝဲၢ်ဖဲဖဲအံၤန့ၣ်နီၤ လၢအမ့ၢ်ဝဲဒၣ်တၢ်ကဃုဝဲဒၣ် အဝဲဒၣ်စ့ပာ်ကီးအဂီၢ်မ့ၢ်နီၤ ဒီးဒီပုၢ်ဝဲၢ်လၢပှၤဘၣ်မူဘၣ်ဒါလၢ KSN တဂၤ ဒီးအဝဲဆှၢန့ၢ် အဝဲတၢ်ပရၢတခါမ့ၢ်နီၤ အဝဲဆိကမိၣ်ခဲကတနွံန့ၣ် ပှၤစးထီၣ်ဝဲလီၤမ့ၢ်နီၤ အဃိန့ၣ် ဒီပုၢ်ဒီဝဲၢ်လၢအိၣ်လၢကီၢ်အမဲရကၤပူၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ လၢသုသးမ့ၢ်အိၣ်တၢ်လိာ်ကွဲတၢ်ဆီၣ်ထွဲမ့ၢ်ဂ့ၤန့ၣ် အဝဲသုဟဲလိာ်ကွဲသ့မ့ၢ်နီၤ အဝဲသ့ၣ်ကအိးထီၣ်ဝဲ fund တၢ်ဃု fund လီၤမ့ၢ်နီၤ အိၣ်ဒီးတၢ်ဆါတၢ်ပှ့ၤသ့ၣ်တစံးတက့ၢ် ဒီးတၢ်လိာ်ခိၣ်လိာ်ကွဲဒီးဖဲန့ၣ်တၢ်ကဆူးကဆါဝဲဒၣ်လၢအဝဲ တိၢ်စ့ထိးနါလၢမၤဝဲန့ၢ်သ့ၣ်တဖၣ်န့ၣ် အသ့ၣ်ကဆှၢဝဲလၢကီၢ်ပူၤ ဒီးကမၤန့ၢ်ဝဲဒၣ်လၢ ဘၣ်ဃးလၢကူၣ်သ့ပီညါနီၤ ကူၣ်သ့စလၤဝဲၤကျိၤသ့ၣ်တဖၣ်အဂီၢ် ဒီးပုၢ်ဒ့သ့ၣ်တဖၣ်လၢဖံးလိမၤလိတၢ်သ့ၣ်တဖၣ်အဂီၢ် တၢ်တိစၢၤမၤစၢၤ တၢ်လၢလိၣ်ဘၣ်သ့ၣ်တဖၣ် နီၢ်ကွဲးဘိလံာ်ဖိသ့ၣ်တဖၣ် တၢ်လီၤဃိလီၤဖျဲၣ်သ့ၣ် ဖၣ်အဂီၢ်ဒီး အဝဲသ့ၣ်ကဆီၣ်ထွဲမၤစၢၤဝဲအဂီၢ်န့ၣ် အဝဲသ့ၣ်ကဃုဝဲ fund ဖဲ Omaha Nebraska တၢ်လီၢ်တၢ်ကျဲန့ၣ်လီၤ. ဒီးအဝဲသ့ၣ်ကစးထီၣ်ဝဲဒၣ်ဖဲ Barnes Park တဲဝဲဒၣ်တၢ်လီၢ်တၢ်ကျဲဖဲန့ၣ် ဒီးဖဲသုကကွၢ်ဝဲဒၣ်ဖဲယတၢ်ဂီၤဖဲယပာ်ထီၣ်အံၤန့ၣ် ဒီးကအိၣ်ဝဲဒၣ် email address ဖဲဖဲအံၤမ့ၢ်နီၤ. တၢ်လီၢ်တၢ်ကျဲသ့ၣ်တဖၣ်ဒီးကစးထီၣ်ဝဲဖဲလါ October အပူၤ ခဲကတနွံ 22 သီ 21 သီဝဲန့ၣ်မ့ၢ်နီၤ. အဃိန့ၣ် ယတဲ ယမုၢ်ကီးယတဖးလီၤတံၢ်စ့ၢ်ကီးဘၣ် သနာ်က့သုကထံၣ်လီၤမ့ၢ်ဖဲန့ၣ်မ့ၢ်နီၤ. တၢ်အိၣ်သးဖဲလဲၣ် ကအိၣ်ဝဲဒီးဖျၢၣ်ထူဖျၢၣ်ပီၢ်ဖျၢၣ်ဃာ်မ့ၢ်နီၤ. ဒီးအိၣ်ဒီးအဝဲစ့လၢအဝဲတၢ်နုာ်လီၤန့ၣ် ထဲန့ၣ်ထဲန့ၣ် ဒီးတၢ်မၤနၢၤဖီတၢၣ်သ့ၣ်တဖၣ်အဂီၢ်န့ၣ် အဘူးလၢကအိၣ်ထဲလဲၣ်ထဲလဲၣ်န့ၣ်နီၤ. ယဆိကမိၣ်ကအိၣ်ဒီးဖဲန့ၣ် ပှၤမူဘၣ်ဒါသ့ၣ်တဖၣ်လီၤတဲာ်ဆိ သုကီးသံကွၢ်သ့စ့ၢ်ကီးန့ၣ်လီၤနီၤ. တူၢ်လိာ်မုာ်သုလၢ Nebraska ဝဲဒၣ်ပှၤတၢ်ဃု fund နီၤ တၢ်ဃုစံးဘျုးကိးဘျီညါအံၤ ဒီပုၢ်ဝဲၢ်သ့ၣ်တဖၣ်ကဟဲသူၣ်ဖှံသးညီဃုာ်န့ၣ် မ့ၢ်ယတၢ်ဆၢမုၢ်လၢ်စ့ၢ်ကီးန့ၣ်လီၤနီၤ. မ့မ့ၢ်ယၤဒီး မ့ၢ်ယတုၤတုၤသ့ၣ်ညါဘၣ်န့ၣ် ယအိၣ်ဖဲ Nebraska ဝံၤန့ၣ် ပှၤတထံၣ်ကြီယၤဘၣ်မ့ၢ်နီၤ. အဝဲ လံာ်ကျဲကစၢ်ယဒ်ကျိၤကျါတဂၤအံၤလီၤ. အဃိသတးန့ၣ် ဒ်လဲၣ်ဒ်လဲၣ်ဂ့ၤ မ့ၢ်သုမ့ၢ်ဘၣ်ဘၣ်တဘၣ်ဘၣ်န့ၣ် ယတုၤစ့ၢ်ကီးမ့ၢ်နီၤ ဖဲန့ၣ်မ့ၢ် မ်သုကဟဲသးဖှံသကိးမ့ၢ်နီၤ ဟဲဟ့ၣ်ဂံၢ်ဘါသကိးမ့ၢ်နီၤ. မ့ၢ်တၢ်ရ့လိာ်မုာ်လိာ်တခါ ဒီးတၢ် အဝဲကဃုန့ၢ်စ့ၢ်ကီးဝဲဒၣ် ဒီပုၢ်ဒီဝဲၢ်သ့ၣ်တဖၣ်အတၢ်တိစၢၤမၤစၢၤအဂီၢ်စ့ၢ်ကီး တၢ်ထူးတၢ်နါသ့ၣ်တဖၣ်လီၤမ့ၢ်နီၤ. ဖဲတၢ်သးအိၣ်ဒီးကွၢ်လၢသုကစၢ်ကဟဲမ့ၢ်နီၤ. အဝဲန့ၣ်မ့ၢ်ဒၣ်တၢ်ကွဲမုာ်လိာ်သးလီၤ တၢ်တကွဲးဆူၣ်နုာ်လိာ်သးဘၣ်မ့ၢ်နီၤ. သုလၢဒီပုၢ်ဒီဝဲၢ် တနီၤဒီးကချုး တနီၤတချုးဘၣ်ကအိၣ်ဝဲစ့ၢ်ကီးန့ၣ်လီၤ. အဃိန့ၣ် ဟါလၢအဂ့ၤကိးဂၤဒဲး ဒီပုၢ်ဒီဝဲၢ် အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. အဝဲတၢ်ကစီၣ်သ့ၣ်တဖၣ်ဒီးမ့ၢ်ဒၣ်ထဲလီၤ ဒီးတၢ်ကစီၣ်သ့ၣ်တဖၣ်ယသ့ၣ်ညါစ့ၢ်ကီးလီၤ. ဒီပုၢ်ဒီဝဲၢ်တနီၤဒီးတဲလီၤဘိးဘၣ်ရၤလီၤဝဲဝဲဒၣ်ဝံၤလံနီၤ. အဃိသတးဒီးမ့ၢ်ဝဲဒၣ်တၢ်ကစီၣ်တခါလၢ ဒီပုၢ်ဒီဝဲၢ်လၢအဲၣ်ဒိးနၢ်ဟူဝဲဒီး ယတဲပၠးက့ၤဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢန့ၣ် တၢ်ထီၣ်မၤရှဲမၤပျီက့ၤ မီၤစိရိၤအစုတစုတီၤပီလီၤ BGF 1013 ပူၤလၢကၠးတီခိၣ်ရိၣ်မဲဝဲဒၣ် BGF သုး အဝဲအသုးရ့ၣ်ခိၣ်ခံတီၤအတၢ်လီၢ်တၢ်ကျဲလၢမ့ၢ်ဖီထံကုၣ်စခါအံၤဖျိးက့ၤဝဲလံ. ဒီးပသ့ၣ်ညါဝဲခံဂၤတခါလၢမ့ၢ်ဝဲဒၣ်လၢ ပှၤလၢတီၢ်ထီၣ်တၢ်ဂီၤလၢဘၣ်ထွဲဘၣ်ဃးဝဲဒၣ်လၢတၢ်မၤသံမၤဝီကညီဖိမီၤစိရိၤသုးသ့ၣ်တဖၣ်လူၤခးဝဲန့ၣ် ပှၤလူၤဖီၣ်အီၤ မီၤစိရိၤသုးသ့ၣ်တဖၣ်လူၤဖီၣ်ဝဲသ့ၣ်နီၤ ခဲခဲအံၤမ့ၢ်နီၤ ကဲထီၣ်ဝဲတၢ်ကီတၢ်ခဲလၢအဂီၢ်စ့ၢ်ကီး ဒီး တၢ်ကစီၣ်လၢတၢ်ဒုးသ့ၣ်ညါလီၢ်ခံတၢတခါန့ၣ်လီၤ. ဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး မ်သုတၢ်ထံၣ်တၢ်တီကစၢ်သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးဒီပုၢ်ဝဲၢ် bye bye.